ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါယူၤလံထီၣ် 1 သီနီၤ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်ဒီးန့ၣ်လီၤနီၤ. တနံၤညါအံၤတဲဘၣ်တၢ်ကစီၣ်အခိၣ်တီအိၣ်ဝဲဒီးသၢထံၣ်နီၤ. တထံၣ်န့ၣ် မါဒလ့ဒီးယိၤဒိၣ်အဆၢနီၤ, ဖဲမိမိတ်ဒီး တွ့ငဲၤကျဲအကျိၤနီၤ, TNLA ဒီး PLA ပၢဆှၢန့ၢ်ဝဲလံနီၤ တၢ်ကစီၣ်ပာ်ဖျါ. ခံခါတခါန့ၣ် ကရံၣ်နံၣ်သုးရ့ၣ် 1006 နီၤ ခးလီၤတဲာ်ဝဲဒၣ် ဒုၣ်ဒါသုးမီၤစိရိၤအ drone တဘ့ၣ်နီၤ. ဒီးသၢခါတခါန့ၣ်မ့ၢ်လၢဝ့ၢ်ကံၢ်မဲအပူၤနီၤ, ကြားဖြတ် online တၢ်လံၣ်အီၣ်ကျိၣ်လံၣ်အီၣ်စ့ ကၠီၣ်တဲၣ်ပှၤဘၣ်မူဘၣ်ဒါနုာ်လီၤဖီၣ်ဝဲဒၣ်. ဘၣ်လၢ ကြားဖြတ် တၢ်မၤဃးန့ၣ် တအိၣ်ထဲလၢဝဲဒၣ်ရွှေကုက္ကိုဘၣ်န့ၣ် လၢကံၢ်မဲပူၤန့ၣ် အိၣ်ယဲၢ်န့ၣ်ဃီန့ၣ်, ခဲအံၤန့ၣ် ယိၤကီၢ်န့ၣ် ဟူးထီၣ်ဝဲဒၣ်ဃုသ့ၣ်ညါဝဲဒၣ်ဘျီန့ၣ် ခီပညီန့ၢ်န့ၢ်ဝဲလံမးနီၤ, မၤလူၤဖီၣ်လူၤ ရှဲလဲၣ်မၤပျီဝဲက့နီၤ တၢ်ကစီၣ်ပာ်ဖျါ. တဲဝဲဒၣ်ဖဲ မါဒလ့ဒီး ယိၤကီၢ် ယိၤဒိၣ်ကီၢ်အဆၢမးနီၤ, ဒီးအဝဲဒၣ် တၢ်လီၢ်တတီၤန့ၣ် သုးတၢ်အိၣ်သးန့ၣ် တၢ်ရ့အရ့ဒိၣ်မးလၢအဝဲဒၣ်သုးမီၤစိရိၤနီၤ, မိမိတ်ဒီးတွ့ငဲၤကျဲအကျိၤန့ၣ် TNLA ဒီး PLA တဒၣ် ခဲအံၤန့ၣ် အဝဲသ့ၣ်န့ၣ် ထိန်းချုပ်ဝဲန့ၣ်လံနီၤ. ဒီးဒုၣ်ဒါသုးမီၤစိရိၤဃီန့ၣ် မ့ၢ်တခးဆၢဝဲဒၣ် တၢ်ပၢဆှၢကရူၢ်လၢၤဘၣ် အဝဲဃ့ၢ်ထီၣ်ကွံာ်ဝဲ အိၣ်ဝဲဒၣ်န့ၣ် တၢ်ကစီၣ်ပာ်ဖျါနီၤ. ဒီးလၢက့ၣ်ဆီတိၤနာ်က့န့ၣ် ဒုၣ်ဒါသုးမီၤစိရိၤ တၢ်သမံသမိးဂ့ၢ် တၢ်လီၢ်တတီၤန့ၣ် တၢ်ထီၣ်သ့န့ၢ်ဝဲဒၣ်နီၤ. ဒီးဒုၣ်ဒါသုးမီၤစိရိၤပှၤသုးဖိသံဝဲသၢဂၤဒီးဖီၣ်သမူန့ၢ်ဝဲတဂၤ တၢ်ကစီၣ်ပာ်ဖျါနီၤ. မါဒလ့ကီၢ်ဒိၣ်ဒီး ယိၤဒိၣ်ကီၢ်အဆၢဖဲလၢ ယိၤဒိၣ်ကလံၤစိးမးနီၤအဆၢ ဒုၣ်ဒါသုးမီၤစိရိၤတၢ်ရ့ဒိၣ်လၢဝဲဒၣ်မ့ၢ်ဝဲဒၣ်ကျဲမိမိတ်ဒီးတွ့ငဲၤကျဲအကျိၤန့ၣ် TNLA တအီပလီၢ်သုးမုၢ်ဒိၣ်ဒီး PLA နီၤ. တၢ်လၢ PLA န့ၣ် People Liberation Army နီၤ, ခီပညီ ပြည်သူ့လွတ်မြောက်ရေးတပ်မတော် ဒီး ကမျၢၢ်တၢ်ဒီ ကမျၢၢ်တၢ်ထူၣ်ဖျဲးသုးမုၢ်ဒိၣ်နီၤ ဘၣ်တဲန့ၣ်နီၤ. အသုးပာ်ဖှိၣ်န့ၣ် နုာ်လီၤခးဝဲဒၣ် နုာ်လီၤဆ့ၣ်နီၤဝဲဒၣ် ကျဲအကျိၤန့ၣ်န့ၢ်လံမးနီၤ. အိၣ်ဝဲဒၣ်ဂ့ၤန့ၣ် အဝဲဒၣ် PLA နီၤ, PLA အဝဲဒၣ်သုးဖိအမံၤလၢ ရဲဘော်နီနီကျော် နီၤ, စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. လၢလါယူၤ 25 သီလံန့ၣ် စးထီၣ်မၤတၢ်ထီၣ်ဒုး 1027 အဝဲဒၣ်အကူးခံမးနီၤ, အဝဲဒၣ် ဒုတိယလှိုင်း န့ၣ် PLA န့ၣ် အဝဲပာ်ဖှိၣ်မၤသကိးဃုာ်ဝဲလံနီၤ. အဝဲအသုးရ့ၣ်မ့ၢ်လၢ 607 နီၤ, အိၣ်ဝဲဖဲမိမိတ်အဝ့ၢ်ဒီးလၢတွ့ငဲၤဝ့ၢ်အဘၢၣ်စၢၤနီၤ, ကျဲသ့ၣ်တဖၣ်န့ၣ် အဝဲသ့ၣ်န့ၣ် ဖၠးတဲာ်ဝဲန့ၣ်ကၠီလံနီၤ. အဝဲ အိၣ်ဆ့ၣ်နီၤဆီလိာ်သးဖဲန့ၣ်နီၤ, ကးတံာ်ဃာ်ဝဲဒၣ်ကျဲအကျိၤန့ၣ် အိၣ်ဝဲဒၣ်န့ၣ် TNLA ဒီးအဝဲသ့ၣ်သ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်န့ၣ် အဝဲထိန်းချုပ်ဝဲဒၣ်ကျဲအကျိၤန့ၣ်လံန့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဖဲမဟါတနံၤဖဲ လါပူၤကွံာ်လါယူၤနီၤ 26 သီနီၤ ဂီၤခီ 6 နၣ်ရံၣ်အဆၢကတီၢ်နီၤ, ဖဲမါဒလ့ကီၢ်ဒိၣ်လၢသဘ့ၣ်ကၠ့ကီၢ်ဆၣ် တွ့ငဲၤဝ့ၢ်ဒီးနီၤ မိမိတ်ဝ့ၢ် တၢ်ဆဲးကျိးသးကျဲအကျိၤန့ၣ် ကျဲမုၢ်ဖီခိၣ်န့ၣ် မ့ၢ်လၢဒုၣ်ဒါသုးမီၤစိရိၤခီၣ်သုးရ့ၣ် 223 အဝဲဒၣ်အသုးခိၣ်အပတီၢ်အိၣ်ဝဲဒၣ် ပၢဆှၢဝဲလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် အသုးကလၢၤသ့ၣ်တဖၣ်န့ၣ် တၢ်ဖၠးတီၢ်ဝဲဒၣ်န့ၣ်ဘျီန့ၣ် မ့ၢ်ဝဲလၢက့ဆီတိၤနီၤ ဒုၣ်ဒါသုးမီၤစိရိၤက့ၤစးလီၤတတီၤန့ၣ် ပှၤလဲၤခးဒီး drone နီၤ ဒီးကျိဖးဒိၣ်အိၣ်ဝဲဒၣ်အဃိဒီး တၢ်လဲၤနုာ်လီၤခးဒုၣ်ဒါသုးမီၤစိရိၤန့ၣ် တၢ်သ့န့ၢ်ဝဲဒၣ် သ့န့ၢ်ဝဲဒၣ်အစခါန့ၣ်လီၤနီၤ. ခဲခါအံၤဃီန့ၣ် ဆၢကတီၢ်ခဲအံၤန့ၣ် PLA ကမျၢၢ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်ဟီဒီးအဝဲဒၣ် TNLA န့ၣ် ပာ်ဖှိၣ်မၤသကိးဝဲဒၣ်လၢအတၢ်ထီၣ်ဒုးသ့ၣ်တဖၣ်အံၤနီၤ အတၢ်မၤသ့ၣ်တဖၣ်န့ၣ် ဖဲလၢဒုၣ်ဒါသုးမီၤစိရိၤအတၢ်ကရၢဒိၣ်လၢကျဲလၢမိမိတ်ဒီးတွ့ငဲၤကျဲန့ၣ်မးနီၤ တၢ်လီၢ်တတီၤန့ၣ် အဝဲသ့ၣ်န့ၣ် ထိန်းချုပ်န့ၢ်ဝဲဒၣ်ခဲလၢာ်လံန့ၣ် သ့ၣ်ညါဘၣ်န့ၣ်လီၤနီၤ. တဲဝဲကျဲအကျိၤဝဲအံၤန့ၣ် ကျဲကျိၤဝဲန့ၣ် အတၢ်ရ့ဒိၣ်လၢမီၤစိရိၤအဂီၢ်နီၤ. ဘၣ်မနုၤလဲၣ် အဝဲဒၣ်ကျဲန့ၣ် အိၣ်ဝဲလၢ ကျဲလၢအဝံ စတူးအီၤလၢအဝံကၠိတဆှၢနီၤ ဘၣ်ဒီး အဆှၢဝဲဒၣ်ကျိချံပှၤသၣ်တၢ်အီၣ်တၢ်အီသ့ၣ်တဖၣ်န့ၣ် တၢ်ယဲၢ်ကံလၢဘၣ်ကန့ၣ်အဃိန့ၣ် အဝဲဒၣ် ပှၤလဲၤထီၣ်ဆ့ၣ်နီၤ န့ၢ်ဘၣ်ဝဲကျဲတကျိၤမးနီၤ ကျဲန့ၣ် ပှၤထိန်းချုပ်န့ၢ်လံ ဝ့ၢ်ဂီၤတန့ၢ်ဒံးဘၣ် တၢ်လီၢ်တတီၤန့ၣ်နီၤ. အဝဲလၢမိမိတ်ဒီး မိၢ်မ့ၣ်နီၤ, လၢမိၢ်မ့ၣ်တပၤ လၢမိၢ်ကိၣ်မိၢ်မ့ၣ်လံပှၤမနီၤ, မိၢ်ကိၣ်ဝဲန့ၣ် ပှၤထီၣ်သ့ပူၤကန့ၢ်လံနီၤ, ထီၣ်သ့န့ၣ်လၢမုၢ်နုာ်တကပၤန့ၣ် အိၣ်တ့ၢ်လၢမုၢ်ထီၣ်လီၤဘၣ်တဒၣ်, တၢ်ကစီၣ်ပာ်ဖျါအိၣ်လံနီၤ. ကန့ၣ်အဃိန့ၣ် ဖဲတၢ်လီၢ်ကဝီၤဖဲန့ၣ်န့ၣ် တၢ်ပာ်ဖှိၣ်မၤသကိးန့ၣ် ပၣ်ဃုာ်ဝဲဒၣ်ဒီး ABSDF နီၤ, ABSDF န့ၣ် ပယီၤကၠိဖိအသုးမး လၢပူၤတ့ၢ်လၢညါနီၤ, တၢ်လီၢ်သ့ၣ်တဖၣ်န့ၣ် ပာ်ဖှိၣ်မၤသကိးနီၤ, ဒီးလဲၤထီၣ်ခးဝဲဒၣ် ရဲစခန်း ဒီး ရဲကင်း တၢ်လီၢ်သ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ဃ့ၢ်ထီၣ်ကွံာ်ခဲလၢာ်နီၤ, ပာ်ထီၣ်ကွံာ်အသုးကလၢၤလီၤ ဃ့ၢ်ထီၣ်ကွံာ်လီၤနီၤ. ခဲအံၤန့ၣ် ဒုၣ်ဒါသုးမီၤစိရိၤန့ၣ် ပထီၣ်သ့အီၤဖဲလဲၣ်တတီၤန့ၣ် အဝဲဒၣ် အပာ်လီၤတၢ်စိၤဒီးစံၣ်ထီၣ်ကွံာ်လီၤနီၤ, တတူၢ်လိာ်ဘၣ်. ဘၣ်ဒီးဒ်သိးတၢ်ကစီၣ်ပာ်ဖျါအသိးပသ့ၣ်ညါနီၤ, အဝဲသ့ၣ်ဒုးန့ၢ်က့ၤတၢ်ခီပညီလီၤနီၤ, ခီပညီလၢအဝဲဒုးန့ၢ်လၢ မင်းအောင်လှိုင် အဂီၢ်န့ၣ်, မင်းအောင်လှိုင် ခီန့ၣ် အဘၣ်မနုၤလဲၣ် သုးဖိသ့ၣ်ဖိလၢ အဝဲအသံသ့ၣ်တဖၣ်နီၤ ခိၣ်သၣ်ဃံအပှ့ၤဂီၤ, ခိၣ်သၣ်ဃံအပှ့ၤတၢ်တအိၣ်လၢၤဘၣ်နီၤ. ဘၣ်လဲၣ် အဝဲဒၣ်တဲဒၣ် မ့မ့ၢ်ပှၤသံန့ၣ် ကဘၣ်ထံၣ်အကၠိၣ်မတၤမနီၤ, ဒီးပှၤသံတၢ်ဒုးပူၤ, ပှၤသံတၢ်ဒုးပူၤန့ၣ် ဃုအကၠိၣ်ဘၣ်နီၤ. အန့ၣ်အဃိန့ၣ် တကးဒံးဘၣ် သုးခိၣ်သုးနၢ်လၢအဒိၣ်ထီၣ်လၢ တိုင်းမှူး လၢ ဗျူဟာမှူး လၢသုးခိၣ်ဒိၣ်အဒိၣ်ထီၣ်သ့ၣ်တဖၣ်န့ၣ် အသံန့ၣ် ပှၤမ့ၢ်မၤဘူၣ်မၤတီၢ်န့ၢ်ဘၣ်န့ၣ် မၤဘူၣ်လၢတရားဝင်မနီၤ, ဖျါဖျါပျီပျီလၢဝဲဒၣ် ကဘၣ်ကွဲးဒီး ဖိမုၣ်ဖိစၢ်န့ၣ် မၤဘူၣ်ဘၣ်တန့ၢ်ဘၣ်ခဲနီၤ, တၢ်ကစီၣ်ပၢၢ်ထီၣ်အိၣ်မနီၤ. ဘၣ်မၤဘူၣ်ခိၣ်သူၣ်မးခီပညီ, ဘၣ်ဒုးသ့ၣ်ညါပှၤနီတဂၤမၤခိၣ်သူၣ်န့ၣ် အတၢ်န့ၣ်တလၢဖးဒိၣ်လံနီၤ. ကန့ၣ်အဃိန့ၣ် တဲဝဲဒၣ်ခဲအံၤန့ၣ် တၢ်ကစီၣ်န့ၣ် ပၢၢ်ထီၣ် ဒိၣ်ဒိၣ်ထဲမနီၤ, ပဘၣ်ထံၣ်ဘၣ်န့ၣ် မန္တလေး န့ၣ် အလဲၤဘၣ်န့ၣ် စစ်ဌာနချုပ် နီၤ, လီၢ်ကဝီၤခၢၣ်သးဝဲဒၣ်အသုးဝဲၤလီၢ်ခိၣ်သ့ၣ်မး, တၢ်လီၢ်ဝဲန့ၣ် ပှၤမ့ၢ်နုာ်လီၤဒုးခဲတဘျီဃီန့ၣ် အဝဲသ့ၣ်ကပာ်လၢတၢ်စုကဝဲၤကၠီဖီန့ၣ်နီၤ, ပသ့ၣ်ညါအဝဲဒၣ်တၢ်ကစီၣ်လီၤတံၢ်လီၤဆဲးန့ၣ်, အဘၣ်မနုၤလဲၣ်တဲလၢ မန္တလေး တဲဝဲဒၣ် အသုးတြိၤခိၣ်လၢအပူၤတ့ၢ်ကွံာ် အမံၤလၢကံခါန့ၣ်မနီၤ, ခီဖျိလၢအခးသံသီခါန့ၣ် အဝဲလၢအဘၣ်လၢဟီၣ်ကဝီၤမနီၤ. တကးဒံးဘၣ်အဝဲဒၣ်ပှၤသ့ၣ်ညါဝဲလၢ အဝဲကသ့ဝဲအါနၤမး ကသ့ဝဲအါနၤလၢ မင်းအောင်လှိုင် အဝဲကန့ၣ်အဃိန့ၣ် တၢ်တဂၤန့ၣ်ခဲန့ၣ် ပှၤဖီၣ်မး, ပှၤဖီၣ်တဂၤတကးဘၣ်န့ၣ် အသုးဒုၣ်သုးထီၣ်ဖီလာ်လၢအသုးခိၣ်သုးနၢ်သ့ၣ်တဖၣ် ပှၤဖီၣ်တဘျုးဂၤညါ. ကန့ၣ်အဃိန့ၣ် အဖိလံၤလၢအိၣ်တ့ၢ်သ့ၣ်တဖၣ်သးတမံဘၣ်နီၤ, ပှၤမ့ၢ် PDF ဖိမ့ၢ်ထီၣ်ထံၣ်ဃီန့ၣ် အဝဲသ့ၣ်န့ၣ် ကပာ်လီၤတၢ်စုကဝဲၤလၢ မ့ၢ်တကးဘၣ်နီၤ ကပာ်ဖှိၣ်မၤသကိးက့ၤဒၣ်ဒီးဝဲဒၣ် PDF ဖိသ့သ့နီၤ, တၢ်ဘၣ်န့ၣ် ကသ့အါနၤမး အဝဲသ့ၣ်န့ၣ်. အကန့ၣ်အဃိန့ၣ် တၢ်ကစီၣ်န့ၣ်ပၢၢ်ထီၣ်ကန့ၣ်လံနီၤ. ဘျီယကစးတဲဒီး ယကတဲဒီးလၢ ဘၣ်လၢ ကရ့ၣ်နံၤကီၢ်စဲၣ်နီၤ, တၢ်ဒုးကစီၣ်န့ၣ် ကရ့ၣ်နံၤကီၢ်စဲၣ်န့ၣ် အိၣ်ဝဲဒၣ်တဘီမနီၤ. ကရ့ၣ်နံၤကီၢ်စဲၣ်န့ၣ် အဝဲ ဖဲဖဲခိၣ်နီၤ, အဝဲ ဖဲခိၣ်န့ၣ် အဝဲဒၣ်ဒုၣ်ဒါသုးမီၤစိရိၤ အ drone တဘ့ၣ်နီၤ တၢ်ခးလီၤတဲာ်ဝဲဒၣ် တၢ်ကစီၣ်ပာ်ဖျါနီၤ. ယိၤဒိၣ်ကီၢ်ဒီးကရ့ၣ်နံၤကီၢ်စဲၣ်ဖဲဖဲခိၣ် ဒီးဖဲမိၢ်ဘဲတကပၤန့ၣ်နီၤ ဝဲဒၣ်ပၢဆှၢကရူၢ်ရၤသ့ၣ်တဖၣ်န့ၣ် မ့ၢ်လၢသုးရ့ၣ် 1006 နီၤ, Battalion 1006 နီၤ, အသုးကလၢၤန့ၣ် လၢဖဲခိၣ် PDF နီၤ, PDF ဖိသ့ၣ်တဖၣ်န့ၣ် ခးလီၤတဲာ်ဝဲဒၣ်ဒုၣ်ဒါသုးမီၤစိရိၤအ drone တဘ့ၣ် န့ၢ်ဝဲဂ့ၤဘၣ်န့ၣ်နီၤ ထုးထီၣ်လီၤတၢ်ကစီၣ် ဖဲတနံၤညါလီၤ. ခးလီၤတဲာ်ဖဲတနံၤညါနီၤ, လါ sorry ခးလီၤတဲာ်ဖဲ လါယူၤအသီ 30 နံၤလီၤနီၤ, ဖဲမဟါတနံၤနီၤ. ယန့ၣ်အသိးန့ၣ် ဒုၣ်ဒါသုးမီၤစိရိၤ စးထီၣ်လၢလါယူၤအသီ 10 နီၤ, ဖဲယိၤဒိၣ်ကီၢ်ဒီးကရ့ၣ်နံၤကီၢ်အဆၢတၢ်လီၢ်သ့ၣ်တဖၣ်န့ၣ်နီၤ, ဒုၣ်ဒါသုးမီၤစိရိၤန့ၣ် ဟဲကဲသူဝဲဒၣ် drone အါအီၤနီၤ, တၢ်ဒုးတၢ်ထီၣ်ဒုးဟဲမၤန့ၣ်, ကန့ၣ်အဃိန့ၣ် ပှၤခးလီၤတဲာ်ဝဲတၢ်န့ၣ်တဘ့ၣ်နီၤ. Drone သ့ၣ်တဖၣ်န့ၣ် တမ့ၢ် drone လၢအပတီၢ်ထီလၢဟဲလၢ Russia န့ၣ်ယမး, drone န့ၣ် အပှ့ၤန့ၣ်လၢတရူးန့ၣ် သးတဲမးနီၤ, တရူးန့ၣ် တရူးအ drone န့ၣ် ပှၤသူလၢအဝဲဒၣ် စဲးပယိယ့နီၤ လၢတၢ်သူၣ်တၢ်ဖျးအဂီၢ်သ့ၣ်တဖၣ်လီၤနီၤ. ကန့ၣ်ပှၤခးလီၤတဲာ် drone တဘ့ၣ်န့ၣ် တၢ်ယူၤဝဲဒၣ်န့ၣ် အယူၤဝဲထီန့ၣ် အိၣ်ဝဲဒၣ်မံၤတၤ 300 ဒီး 400, မံၤတၤ 300 400 န့ၣ် တယံၤဘၣ်နီၤ, တၢ် 300 400 တယံၤဧါ, တၢ် 300 400 ဒီး နမ့ၢ်လၢ ခးလ့လ့ကွၢ်မးန့ၣ် မ့ၢ်ဟီၣ်ခိၣ်ချၢဃ့န့ၣ် ခးလ့ကွၢ်တုၤဝဲ, တၢ်မံၤအဒၣ်န့ၣ် ကန့ၣ်အဃိဒီး ယူၤထဲန့ၣ်လၢနခးဘၣ်ဘၣ်လီၤ တဘၣ်လီၤတဲာ်ဝဲနီၤ. ကန့ၣ် အဝဲဒၣ်မ့ၢ်လၢ ကရ့ၣ်နံၤသုးမုၢ်ဒိၣ်သ့ၣ်တဖၣ်န့ၣ် ခးလီၤတဲာ်ဝဲဒၣ် ဒုၣ်ဒါသုးမီၤစိရိၤအ drone တဘ့ၣ်နီၤ. ကန့ၣ်အဝဲသ့ၣ်နာ်က့န့ၣ် battalion အဝဲလၢ 1006 နီၤ, 1006 အဝဲဒၣ်ဖဲခိၣ် PDF သ့ၣ်တဖၣ်နာ်က့န့ၣ် အဝဲသ့ၣ်န့ၣ်လိၣ်ဝဲ စ့တၢ်မၤစၢၤယမးနီၤ, ဒ်သိးခး drone သ့ၣ်တဖၣ်မ့ၢ်ဟဲဒီးခးလီၤတဲာ်န့ၣ် တၢ်လၢ drone န့ၣ် နဘၣ်ခးလၢ drone drone ကျိဒီး မ့ၢ်ဘၣ်ခးမူနီၤနီၤ, နာ်က့ နခးကျိစဲးန့ၣ်န့ၣ်လဲၣ် နခးလၢဝဲဒၣ်စဲးလးန့ၣ်လီၤ, နီၤတၢ်မၤယူၤတချ့ယံၤဒီးနခး ဒီးကဘီယူၤမ့ၢ်ခးလီၤတဲာ်ဒ်ဒ်အန့ၣ်လီၤဒီး ပှၤတကးမူဘၣ်နီၤ, တမ့ၢ်လၢပတီၢ်ထီန့ၣ်ဘၣ်. ဒီးလၢလါမ့ၤအကတီၢ်ကိးပူၤန့ၣ် ဖဲမိၢ်ဘဲဒုးသုးမီၤစိရိၤအသုး ခမရ 422 တၢ်လီၢ်သ့ၣ်တဖၣ်န့ၣ် အဝဲဒၣ် ပှၤ အတၢ်လီၢ်သ့ၣ်တဖၣ်န့ၣ် ပှၤလဲၤခး drone ယဲနီၤ, ပှၤလဲၤခး drone န့ၣ် ဆၢကတီၢ်လၢသုးမီၤစိရိၤန့ၣ် အဝဲဒၣ်သံဝဲဒၣ်လွံၢ်ဂၤနီၤ, ပၣ်ဃုာ်ဒီးအခိၣ်ခံဂၤနီၤ, အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဘၣ်ဃးလၢ drone ဘၣ်ဃးလၢ drone ဒုးသုးမီၤစိရိၤ drone လၢကရံၣ်ကီၢ်စဲၣ်နီၤ. ပကစးတဲဒီးတၢ်ကစီၣ်တဘီအံၤ တမ့ၢ်ဘၣ်ဃးလၢအဝဲဒၣ် မၤတၢ်ကစီၣ် ဘၣ်ဃးလၢတၢ်လံၣ်အကျိလံစ့တၢ်ကစီၣ်သ့ၣ်တဖၣ်နီၤ. တဲဝဲဒၣ် ချင်းမိုင်မြို့ကနီၤ ကျားဖြန့်ဂိုဏ်းကိုနီၤ ထိုင်းအာဏာပိုင်တွေ ဖြိုခွင်းပြီး တရုတ်နဲ့မြန်မာ ကျားဖြန့်လုပ်ကိုင်သူတွေကိုနီၤ ဖမ်းဆီး ခီဖျိဖဲဝ့ၢ်ကံၢ်မဲနီၤ ကျားဖြန့်တၢ်ဖံးတၢ်မၤလၢလံၣ်အကျိလံစ့တၢ်မၤသ့ၣ်တဖၣ်န့ၣ် အ ဂိုဏ်း သ့ၣ်တဖၣ်နီၤ အကရၢကရိဖဲန့ၣ်တဖၣ်န့ၣ် ကီၢ်ကၠီၣ်တဲၣ်ပဒိၣ်ပှၤဘၣ်မူဘၣ်ဒါသ့ၣ်တဖၣ်လဲၤနုာ်လီၤ ဖီၣ်ဝဲန့ၣ်မးနီၤ. အဝဲဒၣ်ဖီၣ်ဝဲပှၤကညီန့ၣ် ပၣ်ဃုာ်ဝဲဒၣ်တရူးန့ၣ် တရူးဒီးပှၤကီၢ်ပယီၤဖိနီၤ, ပှၤမၤတၢ်လၢပှၤကီၢ်ပယီၤဖိနီၤ, အိၣ်ဝဲဒၣ်န့ၣ် အဝဲဒၣ်တၢ်ကစီၣ်ပာ်ဖျါနီၤ. ဘၣ်ဃးလၢကီၢ်ကၠီၣ်တဲၣ်အဝဲသ့ၣ် ဘၣ်ဃးလၢတၢ်ဃုသ့ၣ်ညါဝဲဒၣ်လၢ တၢ်လံၣ်အကျိလံၣ်အစ့ ဘၣ်ဃးလၢ cyber မးနီၤ, cyber န့ၣ် မ့ၢ်ဝဲလၢကီၤလၤဝါကိးလၢကီၤလၤဝါကျိာ်န့ၣ် CCIB နီၤ, အတၢ်ကရၢကရိတဖုန့ၣ် ဖဲလါ ယူၤ 29 သီန့ၣ် အဝဲမၤဝဲဒၣ် တၢ်ကစီၣ်ဝဲဒၣ် ရှင်းလင်းပွဲ မးနီၤ, အတဲလီၤဝဲတၢ်ကစီၣ် ရှင်းလင်းပွဲ အဆၢကတီၢ်န့ၣ် တဲဝဲဒၣ်လဲၤနုာ်လီၤဝဲဒၣ်ဖဲပှၤဟံၣ်တဖျၢၣ်နီၤ, အိၣ်ဖဲ ချင်းမိုင် န့ၣ် အိၣ်ဖဲဝ့ၢ်ကံၢ်မဲအပူၤမးနီၤ, မ့ၢ်လၢတရူးဒီးဝဲဒၣ်ပှၤကီၢ်ပယီၤဖိပှၤ 13 ဂၤနီၤ, မၤဝဲဒၣ်တၢ်လံၣ်အကျိလံၣ်စ့ တၢ်ဖံးတၢ်မၤန့ၣ် သ့ၣ်ညါဝဲအဃိန့ၣ် လဲၤနုာ်လီၤဖီၣ်ဝဲဒၣ်န့ၣ် ထုးထီၣ်လီၤဝဲတၢ်ကစီၣ်လၢအဖိသဲစးန့ၣ်လီၤနီၤ. ဘၣ်ဃးလၢကီၢ်ကၠီၣ်တဲၣ်လၢထံထၣ်တကပၤနီၤ, ဘၣ်ဃးဒီးတၢ်လံၣ်အကျိလံၣ်စ့ တၢ်ဖံးတၢ်မၤသ့ၣ်တဖၣ်န့ၣ် အဝဲသ့ၣ်ဃုသ့ၣ်ညါဝဲဆၢကတီၢ်အခါန့ၣ် ဖီၣ်ဝဲချုးပှၤကညီတဂၤန့ၣ် သမံသမိးဝဲလီၤန့ၣ် သ့ၣ်ညါဝဲဒၣ် အသဲလိာ်စၢ်မးနီၤ, တၢ်အိၣ်သးလၢကံၢ်မဲတကပၤန့ၣ် အိၣ်ဒီးတၢ်ဖံးတၢ်မၤကန့ၣ်အဃိန့ၣ် အဝဲသ့ၣ်လဲၤဃု ဃ့န့ၢ်ဝဲတၢ်ခွဲးတၢ်ယာ်လၢဝဲဒၣ်ရူမးနီၤ, လၢတရားရုံးန့ၣ် ဃ့တၢ်ခွဲးရူလဲၤနုာ်လီၤဃိဝဲဒၣ် အဆၢကတီၢ်န့ၣ် ဖီၣ်န့ၢ်ချုးဝဲဒၣ်တရူးန့ၣ် တရူးန့ၣ်ဃုဂၤနီၤ, တရူးန့ၣ်နွံဂၤ, ပှၤကီၢ်ပယီၤဖိန့ၣ်ဃုဂၤ, ခဲလၢာ်အိၣ် 13 ဂၤ, ဒီးသ့န့ၢ်ဝဲဒၣ် phone နီၤ 64 ဖျၢၣ်, ဒီး laptop, laptop နာ်က့န့ၣ် ဃိးဖျၢၣ်, laptop နာ်က့မ့ၢ်လၢ computer နီၤ, ဒီးအဝဲဒၣ် တၢ်ဆဲးကျိးစဲးသ့ၣ်တဖၣ်အါဂီၢ်မးနီၤ, သ့န့ၢ်ဝဲဒၣ်န့ၣ်လီၤနီၤ. ဘၣ်လၢ ကျားဖြန့် တၢ်ဖံးတၢ်မၤတရူးမၤဝဲဖဲဝ့ၢ်ကံၢ်မဲပူၤသ့ၣ်တဖၣ်နီၤ, အဝဲဒၣ်ဟဲနုာ်လီၤအိၣ်ဝဲဒၣ်ဖးယံာ်လံဒီး ငါဝဲဒၣ်ပှၤဒၢးတဖျၢၣ်န့ၣ် အိၣ်ဝဲဒၣ်ပှၤတရူးသ့ၣ်တဖၣ်န့ၣ် တရူးဒီးပှၤကီၢ်ပယီၤဖိလီၤနီၤ. မ့မ့ၢ်လၢကီၢ်ကၠီၣ်တဲၣ်ဖိန့ၣ်ဒီး ကပၣ်ဃုာ် အလီၢ်တၢ်ဖံးတၢ်မၤလၢပတဲန့ၣ် နီၢ်နီၢ်န့ၣ် အဝဲဒၣ် ဘၣ်တဲဒ်လဲၣ် အသ့ၣ်ညါဝဲဖးယံာ်ဒံး, တၢ်ဖးယံာ်န့ၣ် အထိကျိၣ်ထိစ့ဒီး အိၣ်ဝဲယံာ်မးန့ၣ် အဝဲဒၣ်လၢပလံၤလီၢ်ကဝီၤဖဲန့ၣ် အသ့ၣ်ညါဝဲဒၣ် မ့ၢ်တသ့ၣ်ညါဘၣ်န့ၣ် အိၣ်ဝဲတသ့ဝဲကျါန့ၣ်, တၢ်မၤခဲအံၤန့ၣ် အမၤဝဲတသ့မၤတဘၣ်လၢၤဘၣ်န့ၣ် ကဘၣ်န့ၢ်န့ၢ်ဝဲဒၣ်လၢတၢ်လံၣ်အကျိလံၣ်စ့တၢ်ဖံးတၢ်မၤန့ၣ် တၢ်လီၢ်ကီၢ်ကၠီၣ်တဲၣ်ဒီတဘ့ၣ်အတိုင်းအတာမး ကဘၣ်န့ၢ်န့ၢ်အဃိန့ၣ် အမ့ၢ်သ့ၣ်ညါဝဲသဲလိာ်သးတဲတရူး ကဘၣ်ရှဲလဲမၤပျီန့ၣ် ကဘၣ်နုာ်လီၤဖီၣ်ဝဲနီၤ, လၢအပူၤကွံာ်န့ၣ် အဝဲဒၣ် သ့ၣ်ညါဝဲခဲလၢာ်လံမး ပတဲနီၤ, ဒီးလၢ တၢ်လီၢ်လၢအဂၤ တၢ်ကစီၣ်န့ၣ်ဟးထီၣ်ခဲအံၤလံမးနီၤ, ဘၣ်လၢကီၢ်ကၠီၣ်တဲၣ်ဝဲဒၣ်အပၢၤကီၢ်သုးပလံၤလၢ အဘၣ်မူဘၣ်ဒါလၢအကျိၤအကွၢ်ဒၣ်မးနီၤ, တၢ်လၢပှၤလံၣ်အကျိလံၣ်စ့တဖၣ်န့ၣ် သုးပလံၤန့ၣ် ကဘၣ်မ့ၢ်ဝဲသုးပလံၤတဒူၣ်မးနီၤ လၢအဃုသ့ၣ်ညါဝဲလၢကိးလၢ cyber မးနီၤ, အမံၤအဃိန့ၣ် ကိးလၢကီၤလၤဝါကျိာ်န့ၣ် CCIB နီၤ, အဝဲဒၣ်ဘၣ်ဃးလၢန့ၣ် မ့မ့ၢ်လၢ ပလံၤလၢ ပၢၤကီၢ်လၢအဝဲဒၣ်ဖီၣ်ကသံၣ်ကသီကသံၣ်ဘူးဘူး ယၤဘၣ်သ့ၣ်တဖၣ်န့ၣ် ပလံၤလီၤဆီဆီဒၣ်ဝဲမးနီၤ, တဂၤန့ၣ် ပလံၤန့ၣ်အိၣ်လၢအကရၢကရၢမးနီၤ, ကန့ၣ်အဖီၣ်ပှၤချုးန့ၣ် လၢဖးတၢ်အံၤပှၤန့ၣ်နီၤ လၢဖးတၢ်အံၤပှၤသ့ၣ်ဘျီန့ၣ် သ့ၣ်ညါဝဲဒၣ် သဲလိာ်သးဘျီန့ၣ် ဟဲက့ၤဖီၣ်ဒီးတက့ၢ်မဲာ်ချံလံနီၤ, ခဲအံၤန့ၣ် ယကီၢ်ကၠီၣ်တဲၣ်ဒီတဘ့ၣ်အတိုင်းအတာပူၤန့ၣ် တၢ်လီၢ်အိၣ်ဖဲလဲၣ်ဖဲလဲၣ် အိၣ်တဘၢဖီၣ်ချုးလံနီၤ, တရူးကျါတပှၢ်တၢၢ်လီၤနီၤ, အဝဲ မၤတၢ်ဖံးတၢ်မၤတခါန့ၣ် တဲဝဲဒၣ် တနံၤန့ၣ် အလံၣ်အီၤပှၤချုးအဂၤ 10 ဒၣ်, ပှၤအဂၤ 10 န့ၣ် တနံၤန့ၣ်လံၣ်အီၤန့ၣ် န့ၢ်စ့ လၢစ့ယိၤန့ၣ် တကွဲၢ်ဘျဲၣ်လံညါနီၤ, စ့ယိၤတကွဲၢ်တစှၤတၢ်နီၤ, လံၣ်အီၤဝဲချုးနီၤ, ကန့ၣ်အဃိန့ၣ် အနီၢ်ကီၢ်န့ၣ်မ့ၢ်နၤဟီနၤ, တၢ်ခါန့ၣ် ပအိၣ်လၢကီၢ်ဆၢတဲာ်ပူၤန့ၣ် ပဘၣ်ပလီၢ်သးခဲလၢာ်လံ. တခီတဘျီနာ်က့န့ၣ် ဝဲပ phone န့ၣ် phone န့ၣ် ဘၣ်တဲနၤဟဲခဲခဲလီၤ. မ့ၢ်တခီတဘျီန့ၣ် phone န့ၣ်လၢပတသ့ၣ်ညါဘၣ်န့ၣ် ပတသ့ၣ်ညါဒံးဘၣ်သ့ၣ်တဖၣ်န့ၣ် ပတကနၣ်ဘၣ်တၢ်ဘၣ်တဖီၣ်တၢ်ဘၣ်. တခီတဘျီဒီး phone န့ၣ်ဟဲဒီး ပလဲၤကနၣ်ဒံးဘၣ်, ဘျီတဲယၤ တဲဝဲဒၣ် နဘၣ်လဲၤဟံးက့ၤနတၢ်ဘိၣ်တဘိၣ်ဒီး အိၣ်လၢ ไปรษณีย์ မး ခီပညီ တဲဒၣ်တၢ်ဘိၣ်ဖဲန့ၣ်တဘိန့ၣ် နဘၣ်ဟံးက့ၤဒၣ်, ပှၤဆှၢလီၤနၤဖဲန့ၣ်ဖးယံာ်လံ နလဲၤဟံးက့ၤနီတဘျီဘၣ်, တဘျီလဲၤ, တဘျီန့ၣ် ယလဲၤဒၣ်ရၤထံလၢ ไปรษณีย์ မး ယလဲၤကး, ယတဲပှၤထိယၤ phone ရၤနၤ, တဲဝဲဒၣ်ယတၢ်ဘိၣ်ဖဲတဘိၣ် ကလဲၤဃီလဲၣ်, မ့ၢ်ဆှၢန့ၢ်ယၤလဲၣ်နီၤ. တဲဝဲအံၤ နဘၣ်ပှၤဆှၢနၤ phone ယၤန့ၣ် နဘၣ်တဲတၢ်ဒီးရ့ နဘၣ်နာ်နၢ်ကၠိရ့, ခဲအိၣ်န့ၣ် နကနၣ်ဘျီန့ၣ် မ့ၢ်တဲ ပှၤဆှၢနၤတၢ်ဘိၣ်နီၤ နဘၣ်လဲၤယွ့က့ၤလၢကၠိကျိၣ်ဆဲန့ၣ် ထဲအနီၢ်နီၢ် ထဲသ့ၣ်ညါန phone number န့ၣ် ပတုၤလၢနဘၣ် အဝဲဒၣ်နဘၣ်လဲၤမုၢ်လဲၤမၤန့ၣ် သ့ၣ်ညါလၢကၠီလဲၣ်, မ့ၢ်သ့ၣ်ညါဘျီန့ၣ် နက့အိၣ်ဖဲလဲၣ်ဖဲလဲၣ်န့ၣ် အဝဲဒၣ်ထုးတၢ်န့ၣ်လၢကၠီနၤတဲဒၣ်, ဒီးဝဲဒၣ်တၢ်က့လၢဘၣ်ပူၤဒီးတအိၣ်က့ဘၣ်ဒီး ဘၣ်လိာ်သးနီၤ, တအိၣ်နာ်က့ဒီးတခီဘျီနာ်က့န့ၣ် ပှၤအိၣ်နုၢ်က့ပှၤလၢနုၢ်က့န့ၣ်အိၣ်က့နီၤ ဘၣ်လၢအိၣ်ဆၢကတီၢ်ပှၤဟံးနတၢ်ကျါဃံလၤန့ၣ် နလိာ်ပှၤန့ၣ်လၢၤဝဲလဲၣ်နီၤ, ခီဘျီန့ၣ် ပှၤဆှၢလီၤက့အိၣ်လၢလၢက့န့ၣ် အိၣ်က့မးလၢအကလီၢ်နီၤ. မ့ၢ်ဘၣ်လၢပမၤလၢအဆၢကတီၢ်န့ၣ် လၢကလီၢ်ပှၤတဲဝဲလဲၣ်နီၤ က့နုာ်လီၤန့ၣ်လၢကကွဲၢ်ဒီး မ့ၢ်ဘၣ်ကန့ၣ် ဆၢကတီၢ်ခါဒီး ပှၤထုးကွံာ်နတၢ်ကျါဃံလၤဒီး နပျုၢ်ထီၣ်နမၤတၢ်န့ၣ် အန့ၣ်လီၤပျံၤတပှၢ်တၢၢ်လီၤန့ၣ် အန့ၣ်လၢ เจ้าหน้าที่ လၢပှၤမူမီဒီးလၢ ไปรษณีย์ တဲယၤန့ၣ် ကန့ၣ်အဃိန့ၣ် တၢ်လၢကျဲသ့ၣ်န့ၣ် တၢ်မၤသ့မး ဝဲပနၢ်ပၢၢ်တလၢာ်ဘၣ် နၢ်ပၢၢ်လၢတလၢာ်ဒီးတၢ်လၢ phone ဒီးပတူၢ်တဘၣ်လၢၤဘၣ်မး လၢခံန့ၣ် phone န့ၣ်မ့ၢ်ဟဲန့ၣ် တကနၣ်နၢ်ကဲလၢၤဘၣ်. တခီတဘျီဒီးဟဲအါတလၢလၢဒီး phone ဘျီဟဲမၤမၤမၤန့ၣ် ထိကနၣ်တဝၢ်ထံၣ် တခီဘျီန့ၣ် ဘၣ်လၢပှၤဟဲထိဝဲပှၤလၢတၢ်ဂ့ၢ်တၢ်ကျိၤအိၣ်က့ဒီးအိၣ်က့ အန့ၣ်ကန့ၣ်အဃိန့ၣ် ခဲအံၤန့ၣ် phone လၢ နၢ်ပၢၢ် တနၢ်ပၢၢ်ဘၣ်ကျါန့ၣ် တသ့ၣ်ညါ phone number န့ၣ် လိၣ်ဖီၣ်ဘၣ်. ခံမံၤတမံၤလၢ အဝဲဒၣ် နကွၢ် line မးနီၤ လၢ Facebook ပူၤန့ၣ် မ့ၢ်ဟဲလီၤန့ၣ် တခီတဘျီန့ၣ် တၢ်ဂီၤတၢ်ဖီၣ်ဟဲလီၤလၢ လီၤဆီယဲမးနီၤ တၢ်မူကီၢ်သးန့ၣ် နဆီၣ်လီၤနၢ်ကၠိရ့ဒၣ် နဆီၣ်လီၤဘျီန့ၣ် အဝဲသ့ၣ်ညါ နတၢ်အိၣ်သးန အဝဲဒၣ်နဂ့ၢ်နကျိၤသ့ၣ်ညါလၢဒၣ် နမ့ၢ်လဲၤဆီၣ်လီၤဘၣ် ဒ်သိးနကကွၢ်န့ၣ် ကန့ၣ်အဃိတၢ်ဂီၤတၢ်ဖီၣ်တခီတဘျီ လီၤစ့ၣ်ဝင်စားယနၤ တၢ်ဂီၤတၢ်ဖီၣ်လီၤစ့ၣ်ဝင်စားတခီတဘျီန့ၣ် အမၤသးဒ်လဲၣ်န့ၣ် အဝဲဒၣ် ကျီၢ်တဒုဒီးခိၣ်သၣ်ခံအိၣ်ခံဖျၢၣ်သၢဖျၢၣ်ယဲန့ၣ် ကွၢ်မ့ၢ်အနီၢ်ကွၢ်မ့ၢ်လီၤဆီယဲ အိၣ်ဒီးတဖျါယဘၣ် အမၤသးဒ်န့ၣ်မးနီၤ တၢ်လီၤဆီကန့ၣ်တကလုာ်မး လၢ phone န့ၣ်ဟဲလီၤခဲခဲလီၤနီၤ. ကန့ၣ်အဃိပအိၣ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ် ပဘၣ်သ့ၣ်ညါခဲအံၤန့ၣ် ယဖျါတၢ်ဖံးတၢ်မၤ ကီၢ်ကၠီၣ်တဲၣ်ပူၤအိၣ်လံ တၢ်မၤတအိၣ်တဒိၣ်မံၤသိးလၢ ရွှေကုက္ကို မးနီၤ ရွှေကုက္ကို ဒီးအဝဲအိၣ်လၢ ပှၤလၢအကထိလၢကလး ခဲအံၤန့ၣ်အိၣ်ဝဲဒၣ် ပှၤ 13 ဂၤလီၤမး တရူးန့ၣ်နွံဂၤဒီး ပှၤကီၢ်ပယီၤဖိ 13 ဂၤ ဃုဂၤခဲလၢာ် 13 ဂၤ မ့ၢ်ပှၤကီၢ်ကၠီၣ်တဲၣ်ဖိတပၣ်ဃုာ်ဘၣ် အမ့ၢ်ပၣ်ဃုာ်နာ်က့န့ၣ် အတတဲဖျါဝဲဒီးယၤတဘၣ်ဘၣ်နီၤ ယဆိကမိၣ်သးဟဲအိၣ်လၢကီၢ်ကၠီၣ်တဲၣ်ပူၤဒီး ငါပှၤဒိးပှၤလီၢ်ဒီး ပှၤပၣ်သဲးပၣ်ဃုာ်ကအိၣ်ဝဲန့ၣ်ဆိကမိၣ်နီၤ ဒီးတၢ်ကစီၣ်ခဲလၢာ်န့ၣ် မ့ၢ်ဘၣ်လၢယိၤဒိၣ်ကလံၤစိး တၢ်ကစီၣ်ဒ်အိၣ်ဒိၣ်ဒိၣ်ထၢနီၤ ပၢၢ်ထီၣ်ဒိၣ်ဒိၣ်ထၢလံ အဝဲလီၤစ့ၣ်ဝင်စားဖးဒိၣ်ညါနီၤ အဝဲဒၣ်ယနၢ်ဟူဝဲတၢ်ကစီၣ်ပတဲတခါလံမး ခဲအံၤန့ၣ် အဝဲဒၣ်လါၡိန့ၣ်ဒီး တၢ်ဒုးကဲထီၣ်ဘၣ်ဆၣ်သနာ်က့န့ၣ် အိၣ်လၢ ဟဲနုာ်လီၤဒီး အဝဲဒၣ်တိကီၢ်ဒီးဒုၣ်ဒါသုးမီၤစိရိၤအကၤက့သ့ၣ်တဖၣ်န့ၣ် တၢ်ဒုးကဲထီၣ်ယဲလီၤနီၤ ပှၤတထီၣ်သ့ဒံးဘၣ် ပှၤကထီၣ်သ့ဝဲတဘျီဃီလီၤနီၤ လါၡိဒီး ပြင်ဦးလွင် န့ၣ် လၢ ပြင်ဦးလွင် ဝဲန့ၣ် ပှၤတဟဲကးဘူးဒံးဘၣ် ဟဲဒံးဟဲကးဘူးလံ ဘၣ်ဆၣ်န့ၣ် ဟဲဒီဒူၣ်ဒီထၢဒံးဘၣ် ဟဲဒူၣ်ဒီထၢဒီး ဖဲဝဲဒၣ်န့ၣ် လါၡိန့ၣ် လါၡိန့ၣ် MNDAA န့ၣ် ဟဲနုာ်လီၤအိၣ်လၢကလးလၢဘျဲၣ်န့ၣ် ဒီးအသုးပာ်ဖှိၣ်က့ၤမး တမ့ၢ်ထဲ MNDAA တဒူၣ်ဘၣ် ဒီး PDF က့ၤ MNDAA က့ၤ ဒီးဖဲန့ၣ်တကးဒီးအသုးန့ၣ် တိုင်းရင်းသား ဖဲန့ၣ် အိၣ်ဒီဒူၣ်ဒီထၢဒ်နီၤ ကိးဝဲဓနုသ့ၣ်မတၤသ့ၣ်န့ၣ် တၢ်လၢ တိုင်းရင်းသား န့ၣ် ပသ့ၣ်ညါလၢာ်ဘၣ်နီၤ အသုးန့ၣ် အမံၤအိၣ်လီၤဆီဆီဒၣ်ဝဲလီၤနီၤ အန့ၣ်ပှၤဖှီၣ်တကိးန့ၣ် သုးဟဲနုာ်လီၤလၢကလးဘျဲၣ်လံဒီး နထီၣ်သ့န့ၢ်ဝဲ တၢ်ဝဲဒၣ် လါၡိန့ၣ် ပအိၣ်လၢ 1000 ဘျဲၣ်ယဲန့ၣ် 1000 ဘျဲၣ် 2000 ပာ်န့ၣ်အါကတၢၢ် နပှၤ 2000 လီၤဒီး နဟဲလၢကလးန့ၣ် နထီၣ်သ့န့ၢ်ပှၤတၢ်နီၤ လၢလီၢ်ကၤလၢညါန့ၣ် တၢ်အိၣ်ဝဲ 4000 ညါ ဒုၣ်ဒါသုးမီၤစိရိၤနီၤ ဒၣ်စကဝဲန့ၣ်နီၤ ဒေသစစ်ကွပ်ကဲရေးဌာနချုပ် ဘၣ်ဆၣ်သနာ်က့န့ၣ် MNDAA ထီၣ်သ့ဒီး AA သ့ၣ်ဒီး အဝဲဒၣ် TNLA န့ၣ် ထီၣ်သ့န့ၢ်မးနီၤ တၢ်ဝဲ လီၢ်ကၤန့ၣ် ထီၣ်သ့ဝဲန့ၣ် ကတံၢ်တၢ်ညါတလါဘျဲၣ်ညါက့ၤနီၤ ထီၣ်သ့ဝဲဖဲန့ၣ် ဖဲန့ၣ်ဆၢကတီၢ်ခါန့ၣ် အဝဲဒၣ်ဖၠးတဲဝဲတၢ်အီၣ်တၢ်အီယဲမးနီၤ ဒ်သိးပှၤမၤဒ်သိးလၢဖၣ်ပူၣ် တဲပှၤဖၠးတဲတၢ်အီၣ်တၢ်အီန့ၣ် ဒီးတၢ်ကစီၣ်န့ၣ် လီၤစ့ၣ်မုၢ်သၣ်အိၣ်ဒိၣ်ဒိၣ်ထၢလီၤနီၤ တၢ်မၤလၢဝဲဒၣ် ကညီကီၢ်တပၤဒီး တၢ်ဒုးကစီၣ်ဒီးတအိၣ်ဘၣ်မးနီၤ အတအိၣ်နာ်က့န့ၣ် တၢ်ဒုးတၢ်ကစီၣ်န့ၣ် အိၣ်ဖဲန့ၣ်တခါန့ၣ် ယတဲဘၣ်ဘၣ်. ဘၣ်ဃးလၢ အောင်ဇေယျသုးကျိၤန့ၣ် အောင်ဇေယျသုးကျိၤန့ၣ် ခဲအံၤန့ၣ် အတိၢ်တၢ်မညါတပၢၢ်ဘၣ်. အတၢ်ဟးက့ၤဂုၤလီၤက့ၤ ခံဟးက့ၤအိၣ်ဝဲဖဲန့ၣ် ကွဲးရွှေကြက်မင်း သီခါဖၠၣ်သး ဟးက့ၤဆီလီၤက့ၤသးဖဲန့ၣ်ဘျီန့ၣ် ပာ်က့ၤဝဲဒၣ်အတၢ်လီၢ်တၢ်ကျဲဝဲဒၣ် ဒ်သိးအစခန်းဖးဒိၣ်မးနီၤ. သုးတၢ်မဲာ်ညါန့ၣ် အိၣ်ဒံးကအိၣ်ဒံးဘၣ်ဒီး နာ်က့အိၣ်ဖှိၣ်ဖဲန့ၣ် ခဲလၢာ်ကၠီလံ ရွှေကြက်မင်း အဝဲဒၣ် သီခါဖၠၣ်န့ၣ် ဒီးသီခါသ့ၣ်တဖၣ်န့ၣ် အိၣ်ဖဲန့ၣ်န့ၣ် တၢ်နီၣ်ကံၣ်ကွံာ်ဝဲသီခါကၠီနီၤ, တပျဲအိၣ်သီခါဖဲန့ၣ်လၢၤဘၣ်. အဝဲခီပညီသဲက့ၤသီခါဖၠၣ်မးနီၤ တၢ်ကစီၣ်မ့ၢ်ဖဲတခါ ဒီးပှၤဘၣ်ဒိဘၣ်ထံးသ့ၣ်တဖၣ်န့ၣ် ဟဲက့ၤ ကူစါယါဘျါဖဲ ရွှေကြက်မင်း သီခါဖၠၣ်ကရၢၢ်ပူၤန့ၣ် သီခါဖၠၣ်ကရၢၢ်ပူၤ သီခါဖၠၣ်ပူၤ အသ့ၣ်ပူၤ မတၤပူၤ တရိၣ်ပူၤ သ့ဝဲပျးလီၤနီၤ တလီၢ်ဖဲန့ၣ် တၢ်ကစီၣ်ဖဲန့ၣ်တခါ ဖဲတဖဲန့ၣ်တခါလီၤ ဘၣ်လၢကညီကီၢ်စဲၣ်န့ၣ် တမ့ၢ်တၢ်ဒုးကစီၣ်နီၤ ဒုၣ်ဒါသုးမီၤစိရိၤတိၢ်ဝဲတပၢၢ်က့ဘၣ်. ဒီး တဲဒၣ် အသုးကျိၤပှၤသုးဖိသ့ၣ်တဖၣ်န့ၣ် တမ့ၢ်လၢ တၢ်ဒုးခဲဒၣ်ဘၣ်ဒိဘၣ်ထံးဘၣ် အါတက့ၢ်န့ၣ် လၢအတၢ်ဘၣ်တၢ်ညီဂီၢ်ဃာ်တဒၣ် အတၢ်ဘၣ်ညီဂီၢ်ဃာ်အဃိန့ၣ် ကဘၣ်ကူစါယါဘျါသးဖဲတဲ ရွှေကြက်မင်း သီခါဖၠၣ်န့ၣ် ဟဲက့ၤပာ်ဝဲဒၣ် ဒ်သိးတၢ်ဆါဟံၣ်ပတီၢ်မးနီၤ. တၢ်ကစီၣ်အိၣ်ဖဲန့ၣ်တခါလီၤနီၤ. ဒီးတၢ်ကစီၣ်ခဲလၢာ်န့ၣ် တနံၤညါအိၣ်ပှဲၤလီၤနီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လၢကီၢ်မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.